ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, ဂီၤမီၢ်တကိး, စးထီၣ်လၢမိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဒီးဖိဒိၣ်ကၢ်လံၤကိးဒံကိးဂၤဒဲး တနံၤညါလါထီၣ် 3 သီ မုၢ်ဃုနံၤ, ပတဲမးလၢပခီဃီၤလၢ နံၣ်သီလါသီ 3 သီလံနီၤ, ပှၤအဂၤဒီးကအိၣ်တ့ၢ်ဝဲဒၣ်လၢနံၣ်လီၢ်လံၤ, ဒီးဘၣ်ဆၣ်သနာ်က့ ပဝဲဒၣ်ပခီဘၣ်ဒံးနံၣ်အသီနီၤ, ပဘၣ်စံးဘျုးတၢ်ထံတၢ်တီအယွၤ လၢအပာ်မူဒံးပှၤ, ဒီးဟ့ၣ်ဂံၢ်ဟ့ၣ်ဘါဒံးပှၤန့ၣ်လီၤ. ဒီးဟံၣ်ဖိဃီဖိ ဒီးတၢ်ကစီၣ်ဒီးကဆီတလဲဝဲသးကွ့ၢ်ကွ့ၢ် တလဲသးတဘျုးမံၤညါ တၢ်ကစီၣ်လၢနံၣ်သီလါသီအံၤ, လီၤဆီဒၣ်တၢ်တၢ်ဒုးတၢ်ယၤလၢထံဆၢကီၢ်ဆၢဒီး အဝဲပတုာ်ကွံာ်ဝဲခီဖျိလၢတၢ် ဒုးလိာ်သးလၢစပွဲအခိၣ်န့ၣ်မး, ဘၣ်ဆၣ်တၢ်ကစီၣ်တခါအံၤန့ၣ် ဘၣ်ဃးဝဲဒၣ်လၢ မင်းအောင်လှိုင် အတၢ်ရဲၣ်တၢ်ကျဲၤတၢ်ဃုထၢခိၣ်နၢ်, အနီၢ်ကီၢ်န့ၣ် ပာ်လီၤဝဲဒၣ်လၢမဟါလံနီၤ, ယတထံၣ်ဆိဘၣ်, ဝံၤဘျီဒီးယထံၣ်ဝဲဒၣ်တဂီၤညါအံၤလီၤ. အဃိသတးန့ၣ် ယကဟဲပဲာ်ထံနီၤဖးဝံၤဒီပုၢ်ဝဲၢ်တစဲးဖိ, နီၢ်ကီၢ်အိၣ်တခါခံခါလံ အဝဲတခါန့ၣ် ယနၢ်ဟူသရၣ်ဒဲနံၤ ကတိၤလီၤဝဲဒၣ်ဒီး ယကနၣ်ဘၣ်လီၤ, ကနၤလီၤ. အဃိသတးန့ၣ် ပကတဲမးတၢ်ကစီၣ်လၢ ထံဆၢကီၢ်ဆၢတၢ်ကစီၣ်စံးဝဲဒၣ်ဒ်အံၤ တဲဝဲဒၣ် မင်းအောင်လှိုင် ပာ်ဖျါထီၣ်ဝဲဒၣ်လၢ ကဟ့ၣ်လီၤက့ၤဝဲဒၣ်တၢ်စိတၢ်ကမီၤလၢ ပဒိၣ်တဖုလၢအမၤနၢၤတၢ်လၢတၢ်ဃုထၢတဘျီညါအံၤန့ၣ်လီၤ. ဆူမဲာ်ညါန့ၣ် ကွဲးဝဲဒၣ်ပာ်ဖျါထီၣ်ဝဲဒၣ် အသုးမုၢ်ဒိၣ်ပယီၤသုးအဖါတံၢ်န့ၣ် နၢၤဝဲတၢ်ထံၣ်န့ၣ် လီၤတူာ်လီၤကာ်ဝဲဒၣ်လဲၤကၠီ, အခီပညီ နၢၤလၢလၢဆ့ဆ့မး ယတဲတၢ်ကမၣ်စဲးဝံသးစူၤနီၤ, နၢၤဝဲတၢ်လၢလၢဆ့ဆ့လၢတၢ်လီၢ်ကိးတီၤဒဲးန့ၣ်လီၤ. ဒီးစံးကဒီးဝဲဒၣ်မုၢ်ကျိၤဝဲၤကွာ် ဒီးကျိၣ်စ့အတၢ်လဲၤတရံးသးလၢကီၢ်ပယီၤပူၤန့ၣ် ကဂ့ၤထီၣ်ဝဲဒၣ်န့ၣ်လီၤ ခါဆူညါ တဲဝဲဒ်န့ၣ်နီၤ. တၢ်ကစီၣ်လၢမဲာ်ညါန့ၣ် တဲဝဲဒၣ်ဒ်အံၤနီၤ, လၢ မံစံမၣ်အတၢ်ကစီၣ်နီၤ စံးဝဲဒၣ် พลเอกอาวุโส နီၤ မင်းအောင်လှိုင် ဒီးအဝဲမ့ၢ်ဝဲဒၣ်ပှၤလၢအပၢသုးလၢအထီကတၢၢ်တဂၤလီၤ. အဝဲဒၣ်ပာ်ဖျါထီၣ်ဝဲဒၣ်အတၢ်ပာ်သး လၢလၢပှဲၤပှဲၤ တဲဝဲဒၣ်လၢ ပအိၣ်ကတဲာ်ကတီၤသးလၢပကဟ့ၣ်လီၤက့ၤဝဲဒၣ်တၢ်စိတၢ်ကမီၤလၢဖါတံၢ်လၢအနၢၤတၢ်တဖုန့ၣ် တၢ်နကတီၤပာ်ဝံၤလံ. ဖဲလီၤလီၤန့ၣ် နကမ့ၢ်ပှၤလၢအမၤနၢၤတၢ်လီၤ. ပှၤမ့ၢ်တဆွံနၤဘၣ် နမၤဒၢၣ်မၤလီၢ် နဖီၣ်ပှၤကညီ နဆွံလီၤလၢဃိာ်ပူၤ နမၤသံမၤဝီပှၤ ပှၤပျံၤဝဲတၢ်န့ၣ်နီၤ. အဃိသတးန့ၣ် တဲဝဲဒၣ် ဖဲအဝဲဒၣ်နံၣ်ထီၣ်သီအံၤ အဝဲဒၣ်ပာ်ဖျါထီၣ်ဝဲဒၣ်လၢလါထီၣ် 1 သီန့ၣ် ဒ်န့ၣ် တဲဝဲဒၣ်ကဟ့ၣ်လီၤက့ၤဝဲတၢ်စိတၢ်ကမီၤ, တမ့ၢ်လၢကဟ့ၣ်လီၤက့ၤတၢ်စိတၢ်ကမီၤလၢထံဖိကီၢ်ဖိအစုပူၤ တတဲဝဲဘၣ်နၤဧၢ, တဲဝဲလၢကဟ့ၣ်လီၤက့ၤတၢ်စိတၢ်ကမီၤလၢဖါတံၢ်လၢအနၢၤတၢ်တဖုလၢကဆီထီၣ်ဝဲဒၣ်ပဒိၣ်န့ၣ်လီၤ. မ့မ့ၢ်လၢ အ့ရဝတီ အတၢ်ကစီၣ်န့ၣ်စံးဝဲဒၣ်နီၤ, ဒီးမ့ၢ်ဒီး ပကတဲမးလၢ USDP န့ၣ်နီၤ, အဖါတံၢ်န့ၣ် နၢၤဝဲဒၣ်မျးကယၤ 80 လၢတၢ်လီၢ်ကိးတီၤဒဲးတဲဝဲဒၣ်နီၤ, ဒီးတၢ်ဃုထၢလၢအဘၣ်လီၢ်ဘၣ်စးတဘျီညါအံၤ တၢတဘျီဖဲ 28 သီ December အလါန့ၣ် တဲဝဲဒၣ်နီၤ, အဝဲပယီၤအသုးအဖါတံၢ်န့ၣ် နၢၤဝဲတၢ် ဒီးကတီၤအသးလၢ ကဟ့ၣ်လီၤကဒါတၢ်စိတၢ်ကမီၤလၢပှၤလၢအမၤနၢၤတၢ်စုပူၤလၢလၢဆ့ဆ့န့ၣ်လီၤ. တဲဝဲဒၣ်နီၤ, ဒီး အဝဲကၠီၣ်တဲၣ်သူတၢ်ကတိၤ ဖူနါထၣ်ဖးမးဒီး အဝဲဒၣ်ကမ့ၢ် မင်းအောင်လှိုင် လီၤနီၤ, စံးဝဲဒၣ်လၢ တၢ်ခံပတီၢ်တပတီၢ်န့ၣ် ကမ့ၢ်ဝဲဒၣ်တၢ် ကၠီၣ်တဲၣ်ကဝဲ ถ่ายโอนอำนาจ အဝဲဒၣ်န့ၣ်မ့ၢ် ဆီတလဲက့ၤတၢ်စိတၢ်ကမီၤ အးလီၤက့ၤတၢ်ရဲၣ်တၢ်ကျဲၤနီၤ, ဒ်သိးလၢကဘၣ်လီၢ်ဘၣ်စးအဂီၢ်န့ၣ်လီၤ, တဲဝဲဒၣ်နီၤ. ဒီး တဲဝဲဒၣ်ဒ်အံၤ ဆိကမိၣ်သးလၢကကဲထီၣ်ဝဲသးဘျ့ဘျ့ဆှီဆှီလီၤ. ကဘၣ်ဘျ့ဘျ့ဝဲဒီး တၢ်အိၣ်လၢနစုပူၤခဲလၢာ်ခဲဆ့, နတပျဲတၢ်စိတၢ်ကမီၤ, နတဟ့ၣ်တၢ်ခွဲးတၢ်ယာ် ဒီးပှၤထီဒါနၤ ပှၤတလီၤခီၣ်ယွဲပှၤသးစ့ဘၣ်နီၤ. ဒီးလၢ မံစံမါ န့ၣ် ပာ်ဖျါထီၣ်ကဒီးဝဲဒၣ်တၢ်ဃုထၢတၢတဘျီဖဲ 28 သီန့ၣ် တၢ်လီၢ်ဝ့ၢ်န့ၣ် အဝ့ၢ် 102 ဝ့ၢ်နီၤ လၢကီၢ်ပယီၤဒီတဘ့ၣ် အဝဲ ပှၤပာ်ဖျါထီၣ်ဝဲခဲလၢာ်ခဲဆ့န့ၣ်ဒီး သုးမုၢ်ဒိၣ်အဖါတံၢ်န့ၣ် နၢၤဝဲတၢ်လီၤတံၢ်လီၤဆဲးလၢလၢာ်ဆ့ဆ့ ဒိးန့ၢ်ဝဲလီၢ်ဆ့ၣ်နီၤလၢဘျီၣ်ဒိၣ်န့ၣ် 68 ဖျၢၣ်နီၤ, ခီဖျိ 68 ဂၤလၢ party list တကပၤနီၤ, ဒီး အဝဲဒၣ်ပစံးဒ်လဲၣ် လၢအပူၤကွံာ်န့ၣ် အဝဲဒၣ်မၤနၢၤမၤဃၣ်ဝဲဒၣ်ဒီး လဲၤခီဖျိဝဲဒၣ်တၢ်အၢၣ်လီၤ 43 ထံၣ်နီၤ, လၢတၢ်ကတိၤတၢ်မုာ်တၢ်ခုၣ် ဒီးတၢ်ဘှီဘၣ်က့ၤထံကီၢ်တၢ်ဘျၢ လၢအတဘၣ်တပှိၤဘၣ်လၢ 2551 လၢစးထီၣ်လၢအထီၣ်ပၢတၢ်အခါန့ၣ် ဂုာ်န့ၢ်ဆူၣ်တၢ်စိတၢ်ကမီၤအခါန့ၣ်နီၤ, တၢ်တခါအံၤဘၣ်တၢ်ဟဲကတိၤအါဒိၣ်မး ဒီးစံးဝဲဒၣ်လၢ ပကစိာ်ထီၣ်တၢ်ဂ့ၢ်တခါဒီး ပကလဲၤနုာ်ဃီၤကတိၤတဘျီကဒီးလၢဘျီၣ်ဒိၣ်အပူၤန့ၣ်လီၤ. ဒီးဆူမဲာ်ညါန့ၣ် စံးဝဲ ကၢ်လဲၣ်ကၢ်လီၤဂ့ၤန့ၣ် မင်းအောင်လှိုင် တတဲဝဲဒၣ်လၢမတၤတဂၤလဲၣ်လၢအဘၣ်ထွဲဘၣ်ဃးနီၤ, လၢအကထုးဃီၤဝဲဒၣ် လၢအကဟဲမၤသကိးတၢ်လၢကီၢ်ပယီၤပူၤဘၣ်, ဒီးကပာ်ဖှိၣ်ထီၣ်လိာ်သးဒီး ဖါတံၢ်ဖဲလဲၣ်တဖုလဲၣ်ဒီး တလီၤတံၢ်ဒံးဘၣ်နီၤ. တဲဝဲဒၣ်ဒ်သိးထံကီၢ်ကလဲၤထီၣ်လဲၤထီခါဆူညါအဂီၢ်န့ၣ် အဝဲဒၣ်ပကဘၣ်မၤဝံၤကွံာ်ဝဲဒၣ်တၢ်ရဲၣ်တၢ်ကျဲၤ ဒီးပကဘၣ်ဆီထီၣ်ဝဲပဒိၣ်န့ၣ်လီၤ. စံးဝဲဒၣ်ဒ်န့ၣ် ဘၣ်ဆၣ်သနာ်က့နီၤ ပှၤထံဖိကီၢ်ဖိဒီးပှၤလၢခူပူၤဝ့ၢ်ပူၤသ့ၣ်တဖၣ်လၢ ကီၢ်ပယီၤမ့ၢ်ဂ့ၤ ဒီးလၢထံကီၢ်ကၢ်ဃၢၤန့ၣ် အဝဲဒၣ်ထီဒါဝဲဒၣ်တၢ်ဃုထၢတဘျီအံၤ, ဘၣ်ဆၣ်သနာ်က့ အဝဲဒုးအိၣ်ထီၣ်တၢ်ဃုထၢတဘျီအံၤန့ၣ် ပှၤသ့ၣ်ညါလီၤတံၢ်လီၤဆဲးလီၤ လၢအတဘၣ်လီၢ်ဘၣ်စးဘၣ်, တမ့ၢ်တၢ်မ့ၢ်တၢ်တီဘၣ်, ဒီးတမ့ၢ်လၢပှၤအဲၣ်ဒိးဃုထၢအီၤဘၣ် အဝဲပှၤမ့ၢ်တရဲၣ်န့ၢ်အီၤ ဘၣ်ဆၣ်သနာ်က့ အဝဲကစၢ်က့ၤရဲၣ်က့ၤဝဲဒၣ်သ့လီၤ. ဒ်သိးလၢယတဲကိးဘျီဘျီန့ၣ်နီၤ, ဒုးကဲထီၣ်က့ၤဝဲဒၣ်သ့လီၤ. အဝဲဒၣ်န့ၣ်မ့ၢ်တၢ်ပၢတၢ်ပြးလၢအသူတၢ်စိတၢ်ကမီၤနီၤ. ကၢ်လဲၣ်ကၢ်လီၤဂ့ၤန့ၣ် တဲဝဲဒၣ်ပှၤလၢအကွၢ်ထံကွၢ်ဆးတၢ်သ့ၣ်တဖၣ်အံၤ, ဒီးထံဖိကီၢ်ဖိတလံၤန့ၣ် အဝဲဂဲၤပျုၢ်ဂဲၤဆးဝဲဒၣ်ဒီးတဲဝဲဒၣ်လၢ ဘၣ်သဂၢၢ်ဝဲဒၣ်ဒီးတၢ်ဖိတၢ်လံၤတၢ်ပှ့ၤတၢ်ကလံၤလၢအဒိၣ်ထီၣ်ဝဲဒၣ် ဒီးတသူဘၣ်မ့ၣ်အူဘၣ်, တၢ်ကပီၤတအိၣ်ဘၣ် တဲဝဲဒၣ်နီၤ, ဒီးတၢ်ဂၢၢ်တၢ်ကျၢၤလၢဟံၣ်ပူၤဃီပူၤတအိၣ်စ့ၢ်ကီးဘၣ်. ဒီးလၢတၢ်န့ၣ်အဃိသတးန့ၣ် တဲဝဲဒၣ်နီၤ, ပဒိၣ်အပှၤလၢအမ့ၢ်သုးန့ၣ် တဲဝဲဒၣ်အိၣ်ဒီးတၢ် แผน နီၤ, แผน န့ၣ် တၢ်ရဲၣ်တၢ်ကျဲၤတခါခါလၢတၢ်ဃုထၢတဘျီကဒီးလၢ 11 သီ မကရၤခိၣ် အဝဲလိၤလီၤဝဲသး, လိၤလီၤဝဲသးဒီးကီၢ်ကၠီၣ်တဲၣ်အတၢ်ဃုထၢ, ခိၣ်နၢ်လၢဟီၣ်ကဝီၤတၢ်ဃုထၢလၢကီၢ်ကၠီၣ်တဲၣ်ဒီတဘ့ၣ်ညါ, လၢ January 11 သီ ကဃုထၢကဒီးဝဲဒၣ်တၢ်လီၢ်န့ၣ် အတီၤ 100 နီၤ, ဒီးလၢ 25 သီန့ၣ် 63 တီၤ, ဒီးမ့ၢ် online န့ၣ် စံးဝဲဒၣ်ဒ်အံၤ, တဲဝဲဒၣ်တၢ် 65 တီၤန့ၣ် ပတလဲၤမၤစံၣ်မၤစူး ပတလဲၤ control ဘၣ်, ဘၣ်မတၤဒ်လဲၣ်, တၢ်လီၢ်ဝဲန့ၣ် အိၣ်ဝဲဒၣ်လၢပှၤထီဒါဝဲဒၣ် ပှၤအတၢ်လီၢ် ပှၤထီဒါပဒိၣ်အတၢ်လီၢ်န့ၣ်လီၤ. ကနၣ်ပၠးကွၢ်သုနီၤ, တၢ်ကစီၣ်စံးဝဲဒ်န့ၣ်, ဒီးကၢ်လဲၣ်ကၢ်လီၢ်ဂ့ၤန့ၣ် အဝဲဒၣ်ကပၢကဒီးတၢ်ကဟံးတၢ်စိတၢ်ကမီၤလီၤ. တၢ်လၢအခီၣ်ထံးန့ၣ် အဝဲဒၣ်ရဲၣ်ကျဲၤလီၤပာ်စၢၤဝဲလံနီၤ, ကမံးတံာ်ခွံဂၤ, ကမံးတံာ်ခွံဂၤမ့ၢ်အဂၤ 10 လဲၣ် တိၢ်နီၣ်တဘၣ်လၢၤဘၣ်နီၤ, လၢအဝဲထုးထီၣ်ဝဲတၢ်ဘျၢလၢပှၤမ့ၢ်ထီဒါတၢ်န့ၣ် ကဖီၣ်ဝဲကဟ့ၣ်ဝဲတၢ်စံၣ်ညီၣ်ပီတ့လၢကဘၣ်လီၤလၢဃိာ်ဒိၣ်ပူၤဒီးဖီၣ်ဝဲတဘျုးဂၤလံ, ပှၤလၢထီဒါအီၤ, မ့မ့ၢ်တၢ်လီၢ်တၢ်ကျဲလၢရၤမတံတခါဒီး ပတယာ်တဘၣ်ဒံးဘၣ် တၢ်ဟူးတၢ်ဂဲၤဒီးပသ့ၣ်ညါလံမ့ၢ်နီၤ, လၢတၢ်ထီဒါတၢ်ခွဲးဖးအသး လၢပဒီပုၢ်ဝဲၢ် BGF န့ၣ် တဲဖးဝဲဒၣ်ခံဖုက့ၤအိၣ်လၢ KNA ဒီးကပာ်ဖှိၣ်ထီၣ်လိာ်သးဒီးပ DKBA စ့ၢ်ကီး ကပာ်ဖှိၣ်ထီၣ်လိာ်သးဒီးကဒုးဝဲဒၣ်မီၤစိရိၤ, တၢ်ဂ့ၢ်တခါအံၤန့ၣ် မ့ၢ်အကတၢၢ်သ့ဧါ ဖဲတၢ်ဃုထၢဝံၤအလီၢ်ခံ ဆိကမိၣ်သးလၢတမ့ၢ်တၢ်အညီမိၢ်ဃဲၣ်ဘၣ်နီၤ, တၢ်မၤမနုၤလဲၣ် ပှၤတတူၢ်လိာ်ဝဲနီၤ, ဒီးတၢ်လၢ အဝဲစံးဝဲဒၣ်လၢနၢၤဝဲတၢ်လီၢ်န့ၣ် တၢ်မၢဆူၣ်မၢစိး ပှၤခဲလၢာ်ခဲဆ့လီၤ. ကၢ်လဲၣ်ကၢ်လီၤ အဝဲဒၣ်န့ၣ် ကဘၣ်ကဲဝဲဒၣ်ကီၢ်ခိၣ်ဒံး, မ့ၢ်တကဲဝဲဘၣ်ဆၣ်မး ကဘၣ်ဃုထၢထီၣ်ဝဲပှၤလၢအနာ်န့ၢ်ဝဲသ့တဂၤ, မ့တမ့ၢ်အဖိခွါ, အဖိခွါခါအံၤ အဝဲအစံးဝဲယမုၢ်ကျိၤဝဲၤကွာ်ဖးဒိၣ်အိၣ်ဝဲဒၣ်လၢဝ့ၢ်ဘီကီးပူၤ ဒ်သိးယတဲလၢအပူၤကွံာ်န့ၣ်နီၤ, ဒီးတၢ်စိတၢ်ကမီၤဒီး ပမ့ၢ်ကွၢ်လၢ North Korea အတၢ်ရဲၣ်တၢ်ကျဲၤတပျၢ်ဝဲလၢပှၤစုပူၤဘၣ်. တဲနာ်က့ဒ်လဲၣ်ဒ်လဲၣ်န့ၣ် မ့ၢ်ထံကီၢ်တဘ့ၣ်လၢအပၢ ဆူၣ်ပၢကၠီၤသးလီၤ. ဒ်သိးမ့ၢ်အီၤလၢအတၢ်ပၢန့ၣ်နီၤ. အဃိသတးန့ၣ် ပနၢ်ပၢၢ်သ့လီၤ. ဒီးတၢ်ဆါဘၣ်ပှၤအသးလၢအဝဲခးသံပှၤဒူပှၤသဝီဖိ တ့လီၤ မ့ၣ်ပိၢ်လၢကၠိအပူၤ လၢဖၠၣ်အပူၤ လၢတၢ်ဘူၣ်တၢ်ဘါတၢ်လီၢ်တၢ်ကျဲ လၢပှၤမၤဘူၣ်မၤဘါလီၢ်ကျဲ အဝဲဒၣ်န့ၣ် တမ့ၢ်လၢပှၤသးပ့ၤနီၣ်ဝဲဘၣ်နီၤ. အဃိသတးန့ၣ် အဝဲကမၤနၢၤတၢ်လၢတၢ်စိတၢ်ကမီၤဒီးမၤဒၣ်ဝဲ ဘၣ်မတၤဒ်လဲၣ် အတၢ်ခါအံၤတၢ်သၣ်လၢအအိၣ်တကပၤ သနာ်က့တၢ်ထီဒါအီၤဒီး လီၤမၢ်ဝဲဒၣ်တသ့ဘၣ်နီၤ. ပှဲၤဒီးတၢ်ယူးယီၣ်ပာ်ကဲ